လၢ ဝါသနာ ဝါသနာ ဆိလိဘှဲ, နကွၢ်တုၤဖဲကဲပပီလီၤ. ဆၣ် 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 မလိာ်ဘူး. လၢပရ့သၣ်ကထံၣ်နီၤကွၢ်လၢကီၢ်လီၤအံၤ. ထါလီၢ်လၢစ့တ့ၢ်ဖိဝဲ, ထါလီၢ်ဘျၢအံၤ, စ့တ့ၢ်ကိးခါလံ. လိၣ်ဝဲ, 2020 ဖဲန့ၣ် အိၣ်လၢအယီၢ်ဝါလီၤ, အယီၢ်ဝါအယီၢ်ကျိၤ, ယလီၤပှၤထံယီၢ်ဒ်ယၤ ယၤတဲဝဲဒၣ်.